ကဲ ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဂၤဒဲး, တဟါညါအံၤ တဂီၤညါအံၤနီၤ, တနီၤနီၤတဂီၤညါအံၤ တနီၤနီၤတဟါညါအံၤမး. အခါအံၤန့ၣ် ပကတဲသကိးဘၣ်ဃးဒီးလၢ ကီၢ်ခိၣ်စီၤဘးအူကၠံ အဝဲလၢၢ်ထူၣ်ဧါ လၢတၢ်ကပာ်ဖျါထီၣ်အီၤ လၢတၢ်ကဘှီးထီၣ်အီၤလၢအဝဲဒၣ်ကညီနံၣ်ထီၣ်သီဆၢကတီၢ်ဖဲ အဝဲသုးက့ဃုတကပၤန့ၣ် အခါအံၤန့ၣ် ယက interview ဝဲဒၣ် အဝဲပကၠီကၠီကီၢ်သူလ့ၤ အဝဲအထံၣ်ဝဲဒ်လဲၣ်နီၤ လၢပယီၤတၢ်တြီဃာ်တၢ်ဝဲန့ၣ်. အဃိန့ၣ် ခဲအံၤ ကၠီကၠီကီၢ်သူလ့ၤ ယဟ့ၣ်လီၤနၤတၢ်ဆၢကတီၢ်လၢလၢပှဲၤပှဲၤမးတၢ်ခဲ တၢ်တဲလၢသုးက့ဃုတကပၤန့ၣ် ပယီၤတြီဃာ်လၢပှၤကသူၣ်ထီၣ်စီၤဘးအူကၠံအဝဲဒၣ် အလၢၢ်ထူၣ်န့ၣ် အတဲဝဲဃီန့ၣ် အပိၢ်န့ၣ်တ့ထီၣ်ဝဲဝံၤလၢာ်လံ လၢကဘၣ်ဘှီးထီၣ်ဃီန့ၣ် အဝဲဒၣ်ပယီၤအသုးခိၣ်အဖဲန့ၣ်တဂၤန့ၣ် အဝဲဒၣ်တအဲၣ်ဘၣ်မး. တလိၣ်ကနၣ်အဝဲတလိၣ်ဃ့ခွဲးလၢပယီၤသုးခိၣ် တလိၣ်ဃ့ခွဲးလၢ ခိၣ်နၢ်အိၣ်နီတမံၤဘၣ်. အဝဲန့ၣ် တၢ်စံၣ်စိၤတဲစိၤန့ၣ် အဝဲဒၣ် အဝဲဘှီးထီၣ်တ့ၢ်တ့ၢ်, ဘၣ်မတၤလဲၣ်န့ၣ် အဝဲဒၣ် တၢ်လၢပယီၤအံၤန့ၣ် အဝဲဒၣ်ကမၤလီၤမၢ်ပှၤကညီတၢ်စံၣ်စိၤတဲစိၤ ပှၤကညီတၢ်မၤနီၣ်မၤဃါခဲလၢာ်န့ၣ် ဂုာ်ကျဲးစၢးမၤဟးဂီၤဝဲခဲလၢာ်လီၤ. နကလဲၤဃ့ခွဲးနဃ့တန့ၢ်ဘၣ်. အဃိန့ၣ် ဘၣ်မနုၤဃိလဲၣ် ပှၤကညီကယဲၢ်န့ၣ် အဝဲအတၢ်လီၢ်တၢ်ကျဲဂ့ၤ အဝဲအတၢ်စံၣ်စိၤတဲစိၤဂ့ၤန့ၣ် ပယီၤကမၤဟးဂီၤဝဲတုၤလၢအလၢာ်လီၤ. အဃိန့ၣ် တအဲၣ်ဒိးဟ့ၣ်ပှၤကညီတၢ်ခွဲးတၢ်ယာ်နီတမံၤဘၣ်. အဃိန့ၣ် တလိၣ်ကးတၢ်နီတမံၤဘၣ်. အ့မ့ၢ်ဝံၤန့ၣ် ပိာ်ထီၣ်ကီးလိၣ်တ့မတၤလဲၣ်န့ၣ် အဝဲတၢ်စံၣ်စိၤတဲစိၤသ့ၣ်တဖၣ်န့ၣ် အဝဲလၢၢ်ထူၣ်ဂ့ၤမတၤဒ်လဲၣ်န့ၣ် အဝဲစီၤဘးအူကၠံဂီၤ ပိာ်ထီၣ်တ့ထီၣ် အဝဲတလိၣ်ဃ့ခွဲးဘၣ်. မ့ၢ်ဝံၤလီၤဒ်န့ၣ် အဝဲဒၣ်တ့ထီၣ် ပယီၤမ့ၢ်ဟဲတြီဝဲန့ၣ် မ့ၢ်တဲဝဲဒၣ်လၢ ဆိးလီၤက့ၤ ဘ့ၣ်လီၤက့ၤန့ၣ် ဘ့ၣ်လီၤနီတဂၤတဂ့ၤ. ဘၣ်မတၤလဲၣ်န့ၣ် ပဝဲန့ၣ် ပသူၣ်ထီၣ်ဘျီ ပတၢ်စံၣ်စိၤတဲစိၤ တၢ်မၤနီၣ်မၤဃါအလီၢ်တခါက့လီၤ. အဃိန့ၣ် ဘ့ၣ်လီၤနီတဂၤတဂ့ၤ. ပယီၤသုးကစၢ်မ့ၢ်ဟဲ မ့ၢ်ဟဲဂၢလီၤကွံာ် မ့ၢ်ဟဲမၤလီၤကွံာ်ဝဲန့ၣ် ဒိန့ၢ်ဒီးတၢ်ဂီၤ အဃိန့ၣ် ဒိန့ၢ်ဒီးတၢ်ဂီၤတကးဒံးဘၣ်န့ၣ် အဝဲဒၣ် သုသဝီဖိဂ့ၤ မတၤဒုးခးဒီးပဲကျိန့ၣ် ခးဒီးကျိန့ၣ် ဘၣ်မတၤလဲၣ် အဝဲခးလီၤဒ်န့ၣ် အဝဲရၣ်လီၤ အဝဲလၢ media တၢ်ကစီၣ်ပူၤန့ၣ် ဘၣ်မနုၤဃိလဲၣ် ပယီၤ အဝဲဘၣ်ဃးလၢပှၤကညီ အတၢ်စံၣ်စိၤတဲစိၤမ့ၢ်ဂ့ၤ ဘၣ်ဃးလၢပှၤကညီ အတၢ်မၤနီၣ်မၤဃါတမံၤဂ့ၤတမံၤ တၢ်စံၣ်စိၤတဲစိၤန့ၣ် ပယီၤကယီၢ်ဘၢဝဲသး မၤယီၢ်တံၢ်မၤဘၢတံၢ်ခီၣ်လီၢ်ခီၣ်လီၢ် အဃိန့ၣ် မၤဘၢဝဲခဲလၢာ်ခဲဆ့လီၤ. အဃိန့ၣ် တဟ့ၣ်ဘၣ်သးပှၤကညီတၢ်ခွဲးတၢ်ယာ်နီတမံၤဘၣ်. အဃိန့ၣ် ပမ့ၢ်စဲးအိၣ်မူလၢပနၢ်ပယီၤကလုာ် အိၣ်လၢပယီၤဖီလာ် ကဲဒ် အဝဲပတၢ်စံၣ်စိၤတဲစိၤကလီၤမၢ် ဒီးပဝဲပဒုၣ်ပလၢ်ပတၢ်ဆဲးတၢ်လၤဂ့ၤကလီၤမၢ် ပကျီပကျါပလံၤသဲးကလီၤမၢ် ပှၤကလုာ်ကလီၤမၢ် အဃိန့ၣ် တလိၣ်ဃ့ခွဲးလၢပယီၤပဒိၣ်နီတဆိဘၣ်. ဟဲသုဆိကမိၣ်ဘၣ်န့ၣ် သူၣ်ထီၣ်တက့ၢ် မၤထီၣ်တက့ၢ် ဘၣ်ဃးပှၤကညီတၢ်စံၣ်စိၤတဲစိၤလီၤဝဲန့ၣ် ဒ်တလိၣ် အဝဲခိၣ်နၢ်သ့ၣ်တဖၣ်န့ၣ် အတၢ်ထံၣ်အါဂၤအါမံၤ ဘၣ်တဘၣ် ကတဲမၤတဂ့ၤဧါကဲန့ၣ် ကအဲၣ်ဒိးတၢ်မုာ်တၢ်ခုၣ်ဧါ အဝဲအိၣ်ကစုဝဲဧါကဲန့ၣ် တလိၣ်ဘၣ်. သူၣ်ထီၣ်မၤထီၣ်ဖဲသုလိၣ်န့ၣ် အဝဲန့ၣ်ကမျၢၢ်တၢ်ဘၣ်သးလီၤ. ကမျၢၢ်ထံဖိကီၢ်ဖိ အဝဲအတၢ်ဘၣ်သးမနုၤလဲၣ်န့ၣ် အတၢ်ခွဲးတၢ်ယာ်သ့ၣ်တဖၣ်န့ၣ် မၤထီၣ်ဝဲသ့လီၤ. အဃိန့ၣ် သူၣ်ထီၣ်တက့ၢ် တလိၣ်ဃ့ခွဲးဘၣ်. လီၤတဲပာ်မုၢ်ကီၢ်န့ၣ် ပယီၤမ့ၢ်ဟဲဖျဲး ပယီၤမ့ၢ်ဟဲတီၢ်လီၤပှီၢ်ဝဲဒီး အဝဲန့ၣ်သုကဘၣ်ခးလီၤဝဲန့ၣ် ဟးဘျီဒီးရၤလီၤက့ၤလၢအဝဲတၢ်ကစီၣ်ပူၤန့ၣ် ဘၣ်မနုၤဃိလဲၣ် ဘၣ်ဃးလၢပတၢ်စံၣ်စိၤတဲစိၤသ့ၣ်တဖၣ်န့ၣ် ပယီၤဂုာ်ကျဲးစၢးမၤဟးဂီၤမၤဟးဂီၤတၢ် ဒီးမၤဟးဂီၤတၢ်ကိးမံၤဒဲးလီၤ. လၢပျၢၤလံၤဒ်န့ၣ် တုၤလၢဆၢကတီၢ်ခဲ ပှၤကညီတၢ်မၤနီၣ်မၤဃါတအိၣ်နီတမံၤဘၣ်. တၢ်စံၣ်စိၤတဲစိၤ အဝဲတၢ်သူၣ်ထီၣ်အလီၢ်ဂ့ၤ တၢ်မနုၤအလီၢ်ဂ့ၤန့ၣ် ပယီၤဟးတီၢ်လီၤပှီၢ်ခဲလၢာ်ခဲဆ့လီၤ. အကွၢ်လၢအဝဲ ပကဲပယီၤတၢ်စံၣ်စိၤတဲစိၤမတၤဒ်လဲၣ်တၢ်ပၢ်န့ၣ် ပှၤတမၤဟးဂီၤတၢ်နီတဂၤဘၣ်. ဘၣ်ဃးလၢပှၤကညီတၢ်စံၣ်စိၤတဲစိၤန့ၣ် ပယီၤ အဝဲလူၤတီၢ်လီၤပှီၢ်လူၤမၤဟးဂီၤတကးဒံးဘၣ်န့ၣ် ပယီၤအံၤ ဟဲထီၣ်အိၣ်လၢပတၢ်လီၢ်တၢ်ကျဲ အဟဲပံးတံၢ်ဃာ်ပှၤလီၤ. မုၢ်ကျိၤဝဲၤကွာ်ကျဲတအိၣ်နီတကၠိၢ်ဘၣ်, ပအံၤလၢပှၤကညီကသါသ့နီတကၠိၢ်ဘၣ်. ပှၤကညီမ့ၢ်မၤ မုၢ်ကျိၤဝဲၤကွာ်မ့ၢ်အိၣ်တစဲးစဲးဖိန့ၣ် အဖိလဲၤပံးဝဲလီၤ. ကဲသိးလၢထံခံဂၤထံထၣ်အိၣ်တတီၤန့ၣ် ယထံၣ်အိၣ်တဘျီန့ၣ် ပှၤအိးထီၣ်တၢ်တစဲးဝဲယပယီၤတဖိဟဲပျၢ်လီၤ. အဃိန့ၣ် တဟ့ၣ်ပှၤကညီတၢ်ခွဲးတၢ်ယာ်နီတစဲးဘၣ်. အဃိန့ၣ် တလိၣ်ကနၣ်ဘၣ် ယါထံထံ အဝဲ အဃိန့ၣ် အဝဲ ယထံၣ်လၢတလိၣ် အဝဲတလိၣ် အဝဲ ဃ့ခွဲးနီတကၠိၢ်ဘၣ် မၤဟီၣ်ဝံၣ်ထီၣ်ဘၣ်. မ့မ့ၢ်မ့ၢ် နထံၣ်ယဲလဲၣ် ကီၢ်သူလ့ၤ special news ယဲဟီဒီး ယပဲာ်ထံနီၤဖးတမံၤကဒီး လၢပှၤမ့ၢ်ကနၣ်ဝဲဒီး ပမ့ၢ်ကွၢ်လၢ ပှၤဒူပှၤဃိၤမုၢ်န့ၢ်အီၤဒီး မၤသးတၢ်တြီအိၣ် တကျးကျးတၢ်တြီဒုး ကီၢ်ခိၣ်စီၤဘးအူကၠံအဂီၤ ဖုဘိးမၠးအဂီၤ အဒိတၢ်လီၤ. ပတ့ထီၣ်ပမၤထီၣ်မ့ၢ်တသ့ဘၣ်ဒုး ပခိၣ်ပနၢ်လၢအလီၢ်ခံတဒူၣ်ဒီး ယဆိကမိၣ် အခိၣ်သၣ်ဃံဒီး ယဆိကမိၣ်ပှၤဘှီးထီၣ်ဘူၣ်နီတဂၤလၢၤဘၣ်. ယဒွးဒီး ပှၤကညီဖိတဖၣ်အံၤအိၣ်မူ ကီၢ်ခိၣ်စီၤဘးအူကၠံအဂီၤဝဲ ကဘၣ်တၢ်သူၣ်လီၤလၢကီၢ် ကီၢ်သူလ့ၤပူၤ ကညီကီၢ်ပူၤန့ၣ် ခဲလၢာ်ဃၣ်ဃၣ်လီၤ. သူၣ်လီၤမ့ၢ်တသ့ဘၣ်န့ၣ် ကညီဖိလၢအအိၣ်လၢကီၢ်ပူၤကီၢ်ချၢ ခိၣ်နၢ်သ့ၣ်တဖၣ်န့ၣ် ပမ့ၢ်အိၣ်မူနာ်က့န့ၣ် အခီပညီတအိၣ်လၢၤဘၣ်မး, ယဲယတဲလီၤကန့ၣ်လီၤမး. မ့ၢ်မး တကးဒံးဘၣ်န့ၣ် အဝဲဒၣ် ဘၣ်ဃးလၢ အဝဲ ပပှၤကလုာ်မၤထူရၤအမုၢ်နံၤ ဘၣ်ဃးလၢတၢ်သွၣ်ခိၣ်န့ၣ် special ဟီၣ်ခိၣ်လီၢ်န့ၣ် ဘၣ်ပာ်ဃာ်အလီၢ်အိၣ်ယံၤလီၤ. အဃိန့ၣ် ပှၤဒုးတၢ်နံၣ် 70ဘျဲၣ် 80န့ၣ် ပှၤတံၢ်ဖိသုးဖိသံတဖၣ်န့ၣ် အမံၤစရီန့ၣ် ကြၢးပာ်ဖှိၣ်ခဲလၢာ်ခဲပျီလီၤ. မ့ၢ်ဝံၤလီၤဒ်န့ၣ် တၢ်သွၣ်ခိၣ်တဖၣ်န့ၣ် ကဘၣ် အဝဲကဘၣ်တ့ထီၣ်က့ၤဒီး ကဘၣ်ပာ်ကဲထီၣ်အဝဲဒၣ် တၢ်မၤနီၣ်အလီၢ်တခါ တၢ်စံၣ်စိၤတဲစိၤ တၢ်ဒုးတၢ်ယၤအလီၢ်ကဘၣ်အိၣ်ထီၣ်ဝဲ. အဃိန့ၣ် အဝဲ ပကဘၣ် တ့ထီၣ်အဝဲဒၣ် အဝဲပကတဲလၢဘၣ်ဃးလၢ ကဲသိးလၢကိၤလၤဝါစိၤနာ်က့န့ၣ် လၢကီၢ်ပယီၤပူၤန့ၣ် ဂဲၤလၢကၣ်ဆၣ်နၣ်ဘူရံဂ့ၤအိၣ်ယံၤထံၣ်ဧါ, လၢမုၢ်ဒိၣ် နလဲၤကဒါလၢသးဖၠူစ့ယဲၢ်န့ၣ် အဝဲ တၢ်သွၣ်ခိၣ်န့ၣ် အဝဲကိၤလၤဝါအသုးသ့ၣ်တဖၣ်န့ၣ် အဟီၣ်ခိၣ်အိၣ်ဒၣ်တၢ်လီၤထံၣ်ဧါ. အဃိန့ၣ် အဝဲတၢ်မၤနီၣ်မၤဃါယဲန့ၣ်သ့ၣ်တဖၣ်န့ၣ် ဘၣ်အိၣ်မး. အဃိန့ၣ် ပပှၤကလုာ်ပှၤကညီအဝဲ သုးဖိလၢအလဲၤပူၤကွံာ်တဖၣ်လၢအသံတ့ၢ်တဖၣ်လၢဒုးတၢ်သံတ့ၢ်ဘၣ် မံၤစရီတဖၣ်န့ၣ် ပဘၣ်ထၢဖှိၣ်ခဲလၢာ်ဒီး ပဘၣ် အဝဲပာ်လီၤအလီၢ် တကွဲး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  အဃိန့ၣ် ပကဘၣ်ပတၢ်စံၣ်စိၤတဲစိၤအလီၢ်ကဘၣ်အိၣ်ယဲယဲန့ၣ်က့လီၤ. ပတၢ်စံၣ်စိၤတဲစိၤတအိၣ်နီတမံၤဘၣ်. လၢကယၤအိၣ်လီၤမၢ်လၢကၠီလီၤ ပယီၤလုၢ်ယီၢ်ပၢ ကျဲၣ်တံၢ်ပယီၤကွ့ၢ်ကွ့ၢ်ကဟီ အဝဲဒၣ် ဘၣ်ဘၣ်. ဟဲတုၤလီၢ်ကီမတၤလဲၣ်န့ၣ် အဝဲသူၣ်ထီၣ်မၤထီၣ်တ့ၢ်က့ၤဧါ. မ့ၢ်အိၣ်ခိးကနၣ်လၢခိၣ်နၢ်ကလုၢ်ဒုး ခိၣ်နၢ်ဒုးကတဲမ့ၢ်မ့ၢ်လီၤ ခိၣ်နၢ်န့ၣ် အဝဲပှၤကညီခိၣ်နၢ်တဖၣ်အံၤန့ၣ် အဝဲဒၣ် အဝဲတမ့ၢ်လၢခိၣ်နၢ်သ့ၣ်တဖၣ် အတၢ်ဆၢတဲာ်တဘၣ်မ့ၢ်ကဲန့ၣ်ဘၣ်. ဘၣ်မ့ၢ်လၢကမျၢၢ်သ့ၣ်တဖၣ်အတၢ်လီၢ်ကီ ကမျၢၢ်သ့ၣ်တဖၣ်အတၢ်လိၣ်ဘၣ် ကမျၢၢ်သ့ၣ်တဖၣ်အတၢ်ခွဲးတၢ်ယာ်အိၣ်လၢ အလီၢ်ကီတၢ်မနုၤလဲၣ်န့ၣ် မၤဝဲတၢ်ခွဲးတၢ်ယာ်ကဘၣ်အိၣ်လီၤ. Democracy အဝဲ အနီၢ်ကီၢ်န့ၣ် အဝဲကမၤတၢ်သ့ကိးမံၤဒဲးလီၤ. တၢ်လၢ အဝဲ တၢ်သိၣ်တၢ်သီ တၢ်သိၣ်တၢ်သီလၢ အဝဲအဂၤတအိၣ်နီတကၠိၢ်ဘၣ်. ပကနၣ်မ့ၢ်တၢ်လၢအဂ့ၤလီၤ. သူၣ်ထီၣ်တၢ်လၢအဂ့ၤတဖၣ်န့ၣ် ပတြၢၤမၤလီၤ. အဃိန့ၣ် တၢ်လၢအဂ့ၤ ပမၤတဘူၣ် ပယီၤတြီပှၤ မၤ ထီၣ်ဘံၣ်ထီၣ်ဘၢပှၤကဲန့ၣ် အဝဲတမ့ၢ် ပတူၢ်လိာ်တသ့ဘၣ်. ကီၢ်သူလ့ၤကတဲတဘျီဒီး လီၢ်ခံကတၢၢ်လီၤ. အ့ၣ်ထီၣ် ဘှီထီၣ် ဘှီထီၣ်ဂီၢ် ပယီၤမ့ၢ် တၢ်ကလုၢ်မ့ၢ်လီၤလၢဘၣ်ဖျိးလီၤဘၣ်မၤမတၤလဲၣ်န့ၣ် ဖျိးလီၤနီတဂၤတဂ့ၤ. ပယီၤကစၢ်မ့ၢ်ဟဲဖျိးလီၤန့ၣ် ကဘၣ်လဲၤခး ဒီးအဝဲဒၣ်ဒိဒီးတၢ်ဂီၤကကနၤနၤ ခးအီၤ အဝဲန့ၣ်လီၤ. ဘၣ်မနုၤအဃိလဲၣ် ပတၢ်စံၣ်စိၤတဲစိၤန့ၣ် ကဘၣ်အိၣ်တ့ၢ်မး. မ့ၢ်မ့ၢ် အဲၣ်ဒိးတဲပှဲၤန့ၣ်လီၤ. မ့ၢ်တၢ်ဘျုးဒိၣ်မး လၢတဟါညါအံၤလၢအဝဲ interview နၤလၢဘၣ်ဃးလၢတၢ်ဂ့ၢ်တခါအံၤမး, ပဘၣ်ဟ့ၣ်ဂံၢ်ဘါလိာ်သးတဂၤတဂၤ ပတၢ်ထံၣ် ပှၤတနီၤနီၤကပဲာ်ထံနီၤဖးတဂၤတမံၤတဂၤတမံၤလီၤမးနီၤ. လၢတဟါညါအံၤဒီး ပကပတုာ်အီၤဖဲအံၤလီၤနီၤ. တၢ်ဘျုးလီၤနီၤ. ကဲ ပှၤဒိကနၣ်တၢ်ဖိကိးဂၤဒဲးနီၤ, တၢ်တခါအံၤဒုးဒီး ပကပာ်လီၤတကၠိဖိနီၤ. အဝဲဃီဒီး တဂၤဒီးတဂၤဃီဒုးဒီး ပတၢ်ဆၢတဲာ်တဂၤတဂၤတဒ်သိးဘၣ်. ပကၠီကီၢ်သူလ့ၤဃီဒုးတဲလၢ ပဘၣ် ဖဲပဘၣ်သးဘှီထီၣ်တမၤဃီနီၤ. အဃိန့ၣ် အဝဲဒုးကမျၢၢ်ဒုးမၤတသ့ဘၣ်တခါ ဘၣ်ဃးလၢ ခိၣ်နၢ်တဖၣ်မးနီၤ, ခိၣ်နၢ်သ့ၣ်တဖၣ်မၤဝဲလံဘၣ်ဆၣ်သနာ်က့ဒီး အိၣ်ဒီးတၢ်တဲအါတဲဃိယသိးလၢတြီဃာ်ဝဲဒၣ်မး ပယီၤတတြီဃာ်ဝဲ တၢ်ဝဲအံၤန့ၣ် ပကကွၢ်ကဒါက့ၤလၢ ခိၣ်နၢ်သ့ၣ်တဖၣ်အဝဲသ့ၣ်ဝဲကဆၢတဲာ်ဒ်လဲၣ်. ပမ့ၢ်တမၤလၢၤဘၣ်တဘျီဘျီဒီး ဟဲတြီ ပမ့ၢ်တလဲၤဂဲၤထၢၣ် ဂဲၤထၢၣ်ဂဲၤထၢၣ်မ့ၢ်တန့ၢ်လၢၤဘၣ်ဒီး လၢခံကတၢၢ်ဒီး လီၤတဲာ်လီၤဂာ်ဒ်သိးပလီၤဃံၤလံမးနီၤ. ပလီၤဃံၤန့ၣ် ပဘၣ်ဂဲၤဆၢထၢၣ်က့ၤ, ပမ့ၢ်လီၤဃံၤဒီး ပမံနီၤလိာ်ဘျီဒီး တညီတဂ့ၤလၢပပှၤကညီဖိခဲလၢာ်အဂီၢ်လၢၤဘၣ်မးနီၤ. ပှဲၤပှဲၤအံၤလီၤ. တကၠိဖိမး ပကအိးထီၣ်ကဒါက့ၤလၢတၢ်သးဝံၣ်တကၠိမးနီၤ. ပှဲၤလီၤ.